တနံၤညါအံၤ ယကဟဲဖးလံာ်စီဆှံတခါ ဘၣ်ဃးလၢကစၢ်ယွၤအတၢ်ဟ့ၣ်တမံၤ, လၢပဟ့ၣ်တၢ်လၢပှၤကညီသ့ၣ်တဖၣ်န့ၣ် အိၣ်ဝဲအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး တနံၤညါန့ၣ် ဘၣ်ဃးလၢယွၤတၢ်ဟ့ၣ် Christmas, the first Christmas gift စံးတၢ်န့ၣ် မ့ၢ်တၢ်လၢအဆိကတၢၢ် Christmas အတၢ်ဟ့ၣ်န့ၣ်လီၤ. ပကဟ့ၣ်တၢ်ဒ်လဲၣ်ဒ်လဲၣ်လၢပတသ့ၣ်ညါ, မ့ၢ်ကစၢ်ယွၤအတၢ်ဟ့ၣ်လၢဟ့ၣ်ဝဲဒ်လဲၣ်န့ၣ် ပကဖးကွၢ်လံာ်စီဆှံ ဒိကနၣ်အီၤန့ၣ်တက့ၢ်. ပှၤလၢအဒိကနၣ်တၢ်သ့ၣ်တဖၣ်န့ၣ် ကန့ၢ်ဘၣ်ဝဲစ့ၢ်ကီးလီၤ. တၢ်ဘျုး. ဆၢကတီၢ်ခဲအံၤပကလဲၤ လံာ်လူၤကၣ်အဆၢဒိၣ် 1 အဆၢဖိ 26 တုၤလၢ 38 တဲဘၣ်ပှၤဒ်လဲၣ်. ဒီးလၢဃုလါတလါအပူၤန့ၣ် ယွၤမၢကလိာ်ကၤဘြံၤအ့လး လဲၤဆူဝ့ၢ်တဖျၢၣ်လၢကၤလံၤလါအပူၤ, ကိးဝဲအမံၤလၢနစၤရ့း, ဆူပှၤမုၣ်ကနီၤအအိၣ်လၢ အဘၣ်အဲၣ်တီဒီးပှၤလၢအမံၤမ့ၢ်စီၤယိၤသး, ဘၣ်ဃးဒီးစီၤဒၤဝံးအဟံၣ်လီၤ. ဒီးပှၤမုၣ်ကနီၤအမံၤမ့ၢ်နီၢ်မၤရံလီၤ. ဒီးကလိာ်လဲၤနုာ်ဆူအအိၣ်ဒီးစံးဝဲဒၣ်, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. လၢပိာ်မုၣ်အကျါန့ၣ် နဘၣ်ဆိၣ်ဂ့ၤနဲလီၤ. ဒီးတုၤအထံၣ်ဝဲဒီးအသူၣ်ကိၢ်အသးဂီၤလၢအတၢ်ကတိၤအဃိ, ဒီးမ့ၢ်တၢ်ကတိၤဒိၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်ဝဲဒၣ်လီၤ. ဒီးကလိာ်န့ၣ်စံးဘၣ်အီၤ, နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ဒီးကွၢ်ကွၢ်, နကဒၢထီၣ် ဒီးဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဝဲဒၣ်န့ၣ် ကမ့ၢ်ပှၤအဒိၣ်, ဒီးကဘၣ်တၢ်ကိးအီၤလၢတၢ်ထီကတၢၢ်အဖိခွါ, ဒီးကစၢ်ယွၤကဟ့ၣ်အီၤလၢအပၢ်စီၤဒၤဝံးအလီၢ်ပစိာ်, ဒီးကပၢဘၣ်စီၤယၤကိာ်အဟံၣ်အစိၤစိၤအဃၣ်ဃၣ်လီၤ. ဒီးအဘီအမုၢ်န့ၣ် အကတၢၢ်တအိၣ်ဘၣ်လီၤ. ဒီးနီၢ်မၤရံစံးဝဲဒၣ်, စံးဘၣ်ကလိာ်န့ၣ်, မ့ၢ်ယဲတသ့ၣ်ညါဘၣ်ပှၤပိာ်ခွါဘၣ်ဒီး တၢ်အံၤကမၤအသးဒ်လဲၣ်. ဒီးကလိာ်န့ၣ်ကတိၤဆၢတၢ်ဒီးစံးဘၣ်အီၤ, သးစီဆှံကဟဲလီၤလၢနလိၤ, ဒီးတၢ်ထီကတၢၢ်အစိကမီၤ ကကဒုးဘၣ်နၤလီၤ. မၤသးဒ်န့ၣ်ဒီး တၢ်စီဆှံလၢအအိၣ်ဖျဲၣ်ဝဲန့ၣ် ကဘၣ်တၢ်ကိးအီၤလၢယွၤအဖိခွါစ့ၢ်ကီးလီၤ. ဒီးကွၢ်ကွၢ်, ပှၤဒီပုၢ်ဒီတံၢ်ဒီးနၤ, နီၢ်အ့လံစဘ့လးတဂၤ, စဘ့တဂၤ, လၢအသးပှၢ်တဃဲၤတ့ၢ်ဝဲ, ဒၢထီၣ်စ့ၢ်ကီးလံအဖိခွါအအံၤ, ဒီးအအံၤမ့ၢ်လါဃုလါတလါဒီး ပှၤလၢတၢ်ကိးအီၤလၢပှၤတူာ်ဖိတဂၤန့ၣ်လီၤ. အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဒီးနီၢ်မၤရံစံးဝဲဒၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်မၤအသးဒီးယၤ ဒ်နကလုၢ်အသိးန့ၣ်တက့ၢ်. ဒီးကလိာ်န့ၣ်ဟးထီၣ်ကွံာ်ဝဲလၢအအိၣ်လီၤ. လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 20 န့ၣ် ပကဖးကွၢ်ဒီး, ဒီးတၢ်မၤအသးလၢမုၢ်နံၤတဖၣ်န့ၣ် ကဲစၢ်အီကူစတူးအကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ်အမံၤကဘၣ်တၢ်ဆဲးလီၤအသးလီၤ. တၢ်ဆဲးလီၤအမံၤအံၤကဲထီၣ်ဆိဖဲ စီၤကုရံနံမ့ၢ်ကီၢ်စူရံအပဒိၣ်ဖးဒိၣ်လီၤ. ဒီးပှၤလဲၤဆဲးလီၤအမံၤတဂၤဆူအဝ့ၢ်ဒၣ်ဝဲ, တဂၤဆူအဝ့ၢ်ဒၣ်ဝဲခဲလၢာ်လီၤ. ဒီးစီၤယိၤသး မ့ၢ်လၢစီၤဒၤဝံးအဟံၣ်ဖိဒီးအစၢၤအသွဲၣ်ဒီး, ဒ်သိးအကဆဲးလီၤအမံၤဒီး အမါနီၢ်မၤရံလၢအဘၣ်တၢ်အဲၣ်တီဒီးအီၤလၢအအိၣ်ဒီးအဟုးအသးန့ၣ်ဒီး, လဲၤထီၣ်လၢကၤလံၤလါလၢဝ့ၢ်နစၤရ့းအပူၤ ဆူစီၤဒၤဝံးအဝ့ၢ်, ကိးဝဲလၢဘ့းသလ့ဃ့ၣ် အိၣ်လၢကီၢ်ယူဒၤလီၤ. ဒီးလၢအအိၣ်ဝဲဖဲန့ၣ်, တၢ်မၤအသးလၢအမုၢ်အလါဘၣ်လၢအကဆံးစၢ်အဖိ, ဒီးဆံးစၢ်န့ၢ်အဖိဝဲၢ်ကိပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပိာ်မံအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. ဒီးလၢကီၢ်အဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကျိၤတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤကပိာ်ထီၣ်ဝးတရံးအီၤ, ကပြုၢ်ကပြီၤသတးဒီး အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလိာ်န့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ်, လၢအကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်လၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးအပနီၣ်လၢသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ်ဘၣ်ဘိၣ်ဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်သုးမုၢ်ဂီၢ်မုၢ်အိးထီၣ်သတူၢ်ကလာ်လၢကလိၤတဂၤန့ၣ်အသိး, ဒီးသးဝံၣ်ထီၣ်ယွၤဒီးစံးဝဲဒၣ်, တၢ်လၤကပီၤ, မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဒီးတုၤကလိၤတဖၣ်က့ၤထီၣ်ကွံာ်လၢအအိၣ်ဆူမူခိၣ်ဒီးတၢ်မၤအသးလၢပှၤကွၢ်သိတဖၣ်စံးလီၤအသး, မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤ, လဲၤလၢကစၢ်ဒုးသ့ၣ်ညါပှၤတက့ၢ်. ဒီးလဲၤဝဲတကူၣ်သ့ၣ်ချ့သဒံး, ဒီးထံၣ်န့ၢ်နီၢ်မၤရံ, ဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးတုၤအထံၣ်တၢ်ဒီး တၢ်လၢတၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, အဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒးလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢ တၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. ဒီးတၢ်န့ၣ်တဖၣ်ခဲလၢာ် နီၢ်မၤရံတိၢ်န့ၢ်ဝဲ, ဒီးဆိကမိၣ်ဝဲလၢအသးလီၤ. ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲ, ဒီးစံးထီၣ်ပတြၢၤ, ဒီးသးဝံၣ်ထီၣ်ယွၤလၢတၢ်လၢအနၢ်ဟူဒီးထံၣ်ဘၣ်ဝဲခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးသ့ၣ်ညါ ပကြၢးနၢ်ပၢၢ်စ့ၢ်ကီးလီၤ. ပကလဲၤကဒီးအိၣ်ဒံးဝဲဒံးတဆၢဒံးနီၤ. မးသဲအဆၢဒိၣ် 1 အဆၢဖိ 18 တုၤလၢ 25 န့ၣ် တဲဘၣ်ပှၤဒ်လဲၣ်. တၢ်လၢယ့ၣ်ၡူးအိၣ်ဖျဲၣ်ဝဲန့ၣ် မၤသးဒ်အံၤ, အမိၢ်နီၢ်မၤရံဘၣ်အဲၣ်တီဒီးစီၤယိၤသး, ဒီးတချုးအိၣ်ဃုာ်ဒံးဘၣ်န့ၣ် တၢ်ထံၣ်န့ၢ်အီၤလၢအဃုာ်အသးအိၣ်ထီၣ်လၢသးစီဆှံလီၤ. ဒီးအဝၤစီၤယိၤသးမ့ၢ်ပှၤအတီအလိၤ, ဒီးတၢ်တမိၣ်မၤဟးဂီၤအိၣ်ဖျါဘၣ်အသးလၢအလၤကပီၤသတးဒီး အသးအိၣ်ဝဲလၢအကပာ်မၢ်အီၤကစုဒုလီၤ. ဒီးတၢ်န့ၣ်တဖၣ် ကူၣ်ထီၣ်ဖးလီၤဝဲအဖၢမုၢ်ဒီး ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢအီၤလၢတၢ်မ့မီၢ်အပူၤဒီးစံးဝဲဒၣ်, စီၤဒၤဝံးအဖိခွါစီၤယိၤသးဧၢ, နဟံးန့ၢ်နမါနီၢ်မၤရံန့ၣ်ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. ဒီးတၢ်အံၤခဲလၢာ်မၤအသးဒ်သိးကစၢ်အကလုၢ်ကထါလၢဝံတဂၤန့ၣ် ကလၢထီၣ်ပှဲၤထီၣ်ဝဲဒီးလီၤ. ဒီးစံးဝဲဒၣ်, ကွၢ်ကွၢ်, ပမုၣ်ကနီၤတဂၤအဃုာ်အသးကအိၣ်ထီၣ်, ဒီးဆံးစၢ်န့ၢ်အဖိခွါ, ဒီးတၢ်ကယုၢ်အမံၤလၢအ့မၤနူၤအ့လးလီၤ. အဝဲန့ၣ် အဝဲအခီပညီမ့ၢ်ယွၤအိၣ်ဒီးပှၤလီၤ. ဒီးစီၤယိၤသးဖုသ့ၣ်နီၣ်ထီၣ်လၢအတၢ်မံသပ့ၤ, ဒီးမၤဝဲဒ်ကစၢ်အကလူးမၤလိာ်အီၤအသိး, ဒီးဟံးန့ၢ်အမါ ဒီးတချုးဆံးစၢ်ဒံးဘၣ်အဖိခွါဝဲၢ်ကိန့ၣ်ဒီး, တသ့ၣ်ညါဘၣ်အီၤဘၣ်, ဒီးယုၢ်ဝဲအမံၤလၢယ့ၣ်ၡူးန့ၣ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်လၢတၢ်ဟ့ၣ်ဝဲတမံၤလီၤ. ကစၢ်ယွၤမၤဝဲဒၣ် ကစၢ်ယ့ၣ်ၡူးန့ၣ် တမ့ၢ်လၢအိၣ်ဖျဲၣ်ထီၣ်လၢပှၤကညီခံဂၤဘၣ်ဘၣ်, ကဲထီၣ်ဝဲဒၣ်လၢသးစီဆှံလၢကစၢ်ယွၤအတၢ်ကတဲာ်ကတီၤအပူၤလီၤ. မ်ပကြၢးပာ်သူၣ်ပာ်သးလၢကစၢ်ယ့ၣ်ၡူးန့ၣ် အအိၣ်ဖျဲၣ်ထီၣ်လၢပှၤကညီဒီး ဘၣ်ဆၣ်သနာ်က့ဒီးလၢသးစီဆှံန့ၣ်လီၤ. လၢတၢ်ပကြၢးသ့ၣ်ညါ ပကြၢးနၢ်ပၢၢ်ဒ်သိးဒီး ပနာ်ကစၢ်တဂၤအံၤန့ၣ် မ့ၢ်ကစၢ်ဒ်လဲၣ်ဒ်လဲၣ်ကသ့စ့ၢ်ကီးန့ၣ်န့ၣ်တက့ၢ်. လၢတၢ်န့ၣ်အဃိတၢ်ဒီး မ်ယွၤဆိၣ်ဂ့ၤက့ၤ အကလုၢ်ကထါလၢယဖးအီၤဆၢကတီၢ်ခဲအံၤ ဒီးပှၤလၢအဒိကနၣ်တၢ်ဖိကိးဂၤဒဲး ကြၢးလၢနၢ်ဟူဒီးသ့ၣ်ညါလီၤတံၢ်လီၤဆဲးန့ၣ်တက့ၢ်. တၢ်ဘျုး.